ကဲ ဘီကၠီမီၤ, လၢမၤထူရၤမုၢ်နံၤန့ၣ် နအဲၣ်ဒိးတဲတၢ်မံၤမံၤယၤ, ကဲဂီၤမ့ၢ်ယၤ, လၢနထံကီၢ်နပှၤကလုာ်အဂီၢ်န့ၣ်မး, ကဲတၢ်မံၤမံၤလီၤ. ဘိကၠီမီၤတဂၤဒ်လဲၣ်နၤ, တဲတၢ်တဘၣ်ဘၣ် မၤနီၣ်က့ၤဝဲမ့ၢ်, အဝဲန့ၣ် ဘၣ်မ့ၢ်ဘိကၠီ ဟ့ၣ်တၢ်ကမၣ်လီၤ. အဝဲအံၤလၢ ပကညီဖိလၢ Green Forest Valley ဘ့ ကညီတဝၢဖိသ့ၣ်တဖၣ် တနံၤညါအံၤ တၢ်လိာ်ခိၣ်လိာ်ကွဲအမိၢ် လၢတၢ်ကမၤလၤကပီၤဝဲဒၣ်မၤထူရၤအဂီၢ်, ကညီဖိသ့ၣ်တဖၣ် ready ဒၣ်, တၢ်အီၣ်တၢ်အီမနုၤမနုၤနီၤ ခဲမုၢ်က, ကဲ ဗျူဟာမှူး, အဝဲဗျူဟာမှူးနီၤ, ဗျူဟာမှူးဟဲဆါမနုၤလဲၣ်မးနံၤညါအံၤ, ဆါဒံကါ, မိၢ်လိကၠီနီၤ, ပှၤဟ့ၣ်လီၤတၢ်တဲာ်တဲာ်ဖျုးဖျုးလီၤဝဲရဲၣ်, အဝဲန့ၣ် မိၢ်လိကၠီ အဝဲဟီန့ၣ် ဆီဒံကါနီၤ, ဆီဒံကါ, ဆီဒံကါ ဒီပုၢ်ဝဲၢ်သ့ၣ်, လၢဟီန့ၣ်န့ၣ် ကီၤလၤ, ကီၤလၤ, ကီၤလၤဟဲအီၣ်လံနီၤ, ပှၤကညီတပှ့ၤဘၣ် ကီၤလၤပှ့ၤဆိလံနီၤ, အဝဲန့ၣ်, အဝဲန့ၣ်ပှၤထူဘီဖိပှဲၤ, little brother. ကန့ၣ်နၤ ကဘၣ်မ့ၢ်ကန့ၣ်နၤ, အဝဲန့ၣ် number one volleyball, volleyball အဖွဲ့နၤ, လၢယဟးဘှဲး ဟးဘှဲး, ကတီၤတၢ်ဖးဒ့ဒီးကွဲယဲၢ် တဝဲန့ၣ်ဘၣ် ယကွဲဘၣ်, ဘၣ်လဲၣ် အိၣ်ထဲတၢ်ဂံၢ်တၢ်ဘါဒံး, တၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါလဲၤလဲၤဒံးဧါ. I don't know how to play a lot. I just play like normally. ပထူ အဝဲန့ၣ်ကပှီၢ်ဘီဧါ, ကဘၣ်မ့ၢ်ယၤန့ၣ် လၢဟီန့ၣ် ကညီတဝၢဆီလီၤဘၣ်စၢၤဂၤ အဝဲဒၣ်ယံၤကဲသိး, ဟးပ့ယံၤကဲ, လ့ၣ်တခါမိၢ်တိၢ်, မိၢ်တိၢ်နီၤ, ဆီလီၤသးစဲးဖိဒံးလီၤ. ဘူးသံကီၤ ဘူးသံကီၤ, လၢန့ၣ်ဟီပှၤကၠီတၢ်စဲးနီၣ်, ပှၤကၠီတၢ်စဲးနီၣ်နီၤ, ကၠီပူၤပူၤနွ့နွ့လီၤနီၤ အဝဲဒီပုၢ်ဝဲၢ်သ့ၣ်, ပှၤကၠီတၢ်ဒိၣ်တၢ်ဂ့ၤယါအီၣ်တၢ်ဝံၤလီၤနီၤ. ပူၤပူၤနွ့နွ့နီၤ အဝဲအံၤ, Hi. မၤထူရၤမုၢ်နံၤ တၢ်လိာ်ခိၣ်လိာ်ကွဲခိၣ်ဖး, ခိၣ်ဖးဂ့ၤမး. Okay. One of these, okay. ခိၣ်ဖးသ့ၣ်တဖၣ်နၤဧၢ, ဒီပုၢ်ဝဲၢ်သ့ၣ်ဧၢ. တၢ်လိာ်ခိၣ်လိာ်ကွဲ မူဒါခိၣ်သ့ၣ်တဖၣ်, တၢ်အီၣ်ဟဲတလၢာ် အိၣ်ထဲမုာ်သးလဲလဲလီၤန့ၣ်, လၢဂီၤန့ၣ် ပသးပှၢ်န့ၢ်မူ, ကတဲာ်ကတီၤတၢ်လံ ကွၢ်လၢဘျးသၢ, ထိၣ်ဝဲတကဲးဖိ, ဘီလံၤဘီ, တၢ်ဖုၣ်ဝဲ, တၢ်ဟးန့ၣ်ဖုၣ်ဝဲ, ကဲ, လၢန့ၣ်ဟီန့ၣ် ပှၤဟဲလီၤလံနီၤ, ဟဲလီၤကွၢ်ဒီး, အဝဲန့ၣ် ဘီလိသ့, စးထီၣ်လံ, ဖးလီၤဝါတဒိၣ်နၤဒံးဧါ, ဖးလီၤဝါတဟဲဒံးဘၣ်ဒီး, ကဲ ကဲ ကနၣ်ဆိလၢ ကနၣ်ဆိလၢ, ဝံသးစူၤ ပဝဲဖဲ ပတစးထီၣ်ဒံးဘၣ်ခးဆိ, ပကစးထီၣ်ဆိ ပတၢ်ရဲၣ်တၢ်ကျဲၤလၢပကအိၣ်ဘှံးနီၤ, နဟူကနၣ်ဆိကိးဂၤဒဲး ဝံသးစူၤ please attention please, တချုးလၢပလဲၤလၢအဝဲတၢ်ရဲၣ်တၢ်ကျဲၤဘၣ်န့ၣ်, အဝဲယဒိၣ်ဖုကဟ့ၣ်လီၤအဝဲဒၣ်တၢ်ယူးယီၣ်ဆူပဝဲပှၤဒူပှၤဃိၤ, အဃိန့ၣ် ဖဲန့ၣ်ဆၢကတီၢ်ခါန့ၣ် ကဘၣ်အိၣ်ဘှံးကိးဂၤဒဲး, ဝံၤန့ၣ် ယသရၣ်စါန့ၣ် အဝဲကတဲလီၤဘၣ်ဃးလၢတၢ်ဂ့ၢ်လိာ်ကွဲ တၢ်သိၣ်တၢ်သီတစဲးဖိ, ဒီးအိၣ်ဒီးတၢ်ထုကဖၣ်, ခိၣ်ဖျီၣ် ခိၣ်ဖျီၣ် ဟ့ၣ်လီၤခဲလၢာ်, cap, ကနၣ်ကနၣ်နီၤ, no cap, မူဒါခိၣ် no cap, ဝဲဘ့ၣ်လီၤခိၣ်ဖျီၣ်နီၤ ပှၤလၢခိၣ်ဖျီၣ်အိၣ်န့ၣ် ကလၢမဲာ်ညါ, ပှၤသး တၢ်ယူးယီၣ်ဆူ မထူရၤအဂီၢ် တၢ်ဒုးတၢ်ကိးမုၢ်နံၤ ယူးယီၣ် လၢမဲာ်ညါ, ပှၤသး, အိၣ်ညီ, အိၣ်မုာ်, အဝဲကလဲၤလၢအဝဲပသရၣ်စဲ အဝဲကတဲလီၤတၢ်တစဲးဖိ, တဲဃုာ်ဒီးကလီၤဝါစဲးဖိဘၣ်. အဃိန့ၣ် ပစံးဘျုးကိးဂၤဒဲးလီၤ. လၢသုမၤချုးမၤသးသုသးနီၤ သုဟဲလိာ်ကွဲတပူၤဃီ သးခုဒိၣ်မး, သ့ၣ်ညါသုလၢ သုကလိာ်ကွဲဂ့ၤဂ့ၤဘၣ်ဘၣ်, မၤဒၢလီၤသုသးတဂ့ၤ, ဒီးလိာ်ကွဲသကိးလၢတၢ်အဲၣ်တၢ်ကွံ, ဒီးဒိကနၣ်စ့ၢ်ကီးတၢ်, ဘၣ်မနုၤဃိလဲၣ် တဘျီတခီၣ်န့ၣ် တၢ်န့ၣ် အဝဲကွၢ်တၢ်တဖျါခဲလၢာ်စ့ၢ်ကီးဘၣ်သ့ၣ်ညါနီၤ, မ့ၢ်တဲဝဲဒီး တဘျီတခီၣ်ဒုး အကမၣ်ဒုးကအိၣ်စ့ၢ်လီၤမးသ့ၣ်ညါ, ဘၣ်ဆၣ်သနာ်က့ တၢ်မ့ၢ်ဝံၤန့ၣ် ကဝံၤဒၣ်ဝဲ ဒီးပအဲၣ်ဒိးလၢသုကလိာ်ကွဲလၢဂ့ၤကတၢၢ်, တၢ်တဘျီညါအံၤလၢသုကအိၣ်ဒီးတၢ်သူၣ်ဖှံသးညီခဲလၢာ်, ဒီးယနီၢ်ကစၢ်ဒၣ်ယဲစံးဘျုးက့ၤ ပှၤမူဒါခိၣ် ပှၤလိာ်ကွဲမူဒါခိၣ်သ့ၣ်တဖၣ်နီၤ တၢ်ဘျုးဖးဒိၣ်လီၤ. သုကခါအံၤဒီး ယကွၢ်အိၣ်ဘျုးဘျုးညါအိၣ်ဃုာ်ဒီးပှၤမူ ဖီၣ်ဖျီဒိၣ်မး အဝဲန့ၣ်မ့ၢ်ဒၣ်တၢ်သးခုတခါစ့ၢ်ကီးလီၤနီၤ, တၢ်ဃိန့ၣ်တၢ်ဘျုးလီၤနီၤ. And thank you very much. I would like to say, when you play, please don't try to hurt each other, and play with your integrity and respect. And thank you for coming, and also listen to the judge. The decision the judge made is the final decision. He might be wrong, but we have to accept it. Okay? Thank you for coming, and thank you come together. တၢ်ဘျုးဖးဒိၣ်နီၤ, သုလိာ်ကွဲဒီး ပကတဲလဲၣ် အဲၣ်လီၤသုလိာ်သုသး, ဒီးမၤဒၢလီၤသုသးတဂ့ၤနီၤ, တၢ်ဘျုးလီၤ. ဒီးဒိကနၣ်စ့ၢ်ကီးတဲ အတၢ်ပာ်ပနီၣ်, တ တၢ်ဘျုးလီၤ. အဝဲ လၢခံတမံၤန့ၣ် အဝဲအိၣ်ဃုာ်ဒီးအဂီၤဒီးအဘီဒီး အဝဲကဲအဂီၤတဘ့ၣ်န့ၣ် ပပာ်ပနီၣ်ဝဲဒၣ် 20, အဝဲအဂီၤတဘ့ၣ်န့ၣ် 20, အဘီန့ၣ် ပပာ်လီၤဝဲဒၣ် 10 နီၤ, ပှၤလၢအန့ၢ်အီၤဒီးအဝဲ မူဒါခိၣ်က့ၤ အဝဲပှၤလၢအကဲ အဝဲ အ captain န့ၣ် ကဘၣ်ဟံးမူဒါဒီး အဃိန့ၣ် ဒုးသ့ၣ်ညါသုကဲး, တၢ်ဂဲၤလိာ်ကွဲန့ၣ် ဂဲၤလိာ်ကွဲလၢအဝဲ လၢဘိးလၢဖီခိၣ်နီၤ တဂၤတဂၤ မ့ၢ်ဘၣ်ဒိဘၣ်ထံးတစဲးဖိန့ၣ် အဝဲဃ့ဝံသးစူၤလိာ်သး, ပတမ့ၢ်လၢပကဲအဝဲဒုၣ်ဒါဘၣ်ဒီး ပဂဲၤလိာ်ကွဲလၢဘိးလၢဖီခိၣ်, အဃိန့ၣ် တဂၤတဂၤနၢ်ပၢၢ်လိာ်သးနီၤ, ဘၣ်သးတဲသုကဲးန့ၣ်တစဲးဖိ, အဝဲန့ၣ်လၢခံအဝဲ လၢခံကတၢၢ်န့ၣ် အဝဲယသရၣ် ကလဲၤလၢတၢ်ထုကဖၣ် နလဲၤအိၣ်သံဖဲအံၤတဂၤတန့ၢ်ဘၣ်နီၤ, တၢ်လိာ်ကွဲအိၣ်သံတန့ၢ်ဘၣ်မး, မၤတၢ်တအိၣ်ဘၣ်ဒ်မ့ၢ်အိၣ်သံန့ၣ် ယကဟ့ၣ်ဒုးလၢ outside လီၤမး. ဒ်သိးပူၤကွံာ်အီၤဒီး အကဲဝဲ တနီၤနီၤလဲၤအိၣ်ဒီးကိးမးတပူၤဃီယါန့ၣ်လီၤ တန့ၢ်ဘၣ်မး, မ့ၢ်နီၤအိၣ်ဘၣ်နာ်က့ လဲၤအိၣ်ဘူးတလၢယါန့ၣ်လီၤ, ကဲ ကိးမးသ့ၣ်တဘျီခီ အဝဲဆိကမိၣ်လၢအကစၢ်ပှၤလီၤ မ့ၢ်ဝဲလဲၤလၢတၢ်ထုကဖၣ်, ကဲအိၣ်ဘှံးကိးဂၤဒဲး, ပှၤသကိးကိးဂၤဒဲးနီၤ, ကလဲၤတဖျၢၣ်လၢပကးဒီးတၢ်လိာ်ခိၣ်လိာ်ကွဲဒဲးဘၣ် ပကလဲၤဆိလၢတၢ်ထုကဖၣ်နီၤ, လၢဃ့ဘါထုကဖၣ်ယွၤ, ပပၢ်သးဘိစီဆှံယွၤပကစၢ်လၢမူခိၣ် ပသးခုဒီးပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလီၤ. မ်ကစၢ်သးဘိယွၤမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤဆူဆိခါန့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တိာ်တၢ်ကမၣ်လၢအိၣ်ဒီးပှၤသ့ၣ်တဖၣ်မဲာ်ညါခဲလၢာ်ခဲဆ့ ဒီးတူၢ်လိာ်ဘၣ်ပတၢ်ထုကဖၣ်လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်အဝဲန့ၣ်တက့ၢ်. ဒီးပကွၢ်ကဒါက့ၤ ကစၢ်သးဘိယွၤဆှၢခီဖျိတ့ၢ်လံပှၤဒီတနၤညါ ပမံဘၣ်မုာ်မုာ်ခုၣ်ခုၣ် ပပှဲၤဒီးပပၢဒီးပှဲၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဂၤလၢပလီၢ်ပကျဲပသနၢၣ်ဒီးပဝဲအဃိ ပစံးကစၢ်သးဘိယွၤတၢ်ဘျုးဒိၣ်မးလီၤ. တနံၤညါအံၤ ပအိၣ်ဒီးတၢ်သူၣ်ခုသးခုဖးဒိၣ်ဖးဒိၣ်တခါလၢ ပကမၤလၤကပီၤက့ၤဝဲဒၣ်ပကညီ မၤထူရၤမုၢ်နံၤ လၢ မုၢ်နံၤမုၢ်သီလၢကဟဲခီဖျိခါဆူညါခီဖျိလၢပဖိပလံၤလၢကဟဲလီၤစိၤက့ၤတစိၤဘၣ်တစိၤ ကသ့ထံၣ်ဒီးတိၢ်နီၣ်ဖံးဃာ်က့ၤဝဲ မုၢ်နံၤမုၢ်သီအဝဲအံၤ မ့ၢ်မုၢ်နံၤမုၢ်သီလၢအလုၢ်ဒိၣ်ပှ့ၤဒိၣ် အဃိသတးဒီးပၢ်ယွၤဧၢ ပဝဲ ဖဲ Green Forest တၢ်အိၣ်ဖှိၣ် ဒီးတၢ်လီၢ်အဂုၤအဂၤသ့ၣ်တဖၣ်မဲာ်ညါ ပမၤသကိးဝဲဒၣ် ကညီမၤထူရၤမုၢ်နံၤန့ၣ်လီၤ. အဃိသတးဒီး လၢကတီၢ်ဒီးနၣ်ရံၣ်အဝဲအံၤ ပအိၣ်ဒီးတၢ်လိာ်ခိၣ်လိာ်ကွဲ ဒီးပှၤလိာ်ခိၣ်လိာ်ကွဲဖိသ့ၣ်တဖၣ်မဲာ်ညါကိးဂၤဒဲး ကလိာ်ကွဲလၢတၢ်သူၣ်ဖှံသးညီ, ကလိာ်ကွဲလၢတၢ်သူၣ်အိၣ်သးအိၣ်, ဒီးကလိာ်ကွဲလၢတၢ်အဲၣ်တၢ်ကွံ တၢ်ဃူတၢ်ဖိး ကမ့ၢ်တၢ်တမံၤဃီကသ့အဂီၢ်န့ၣ် ပၢ်သးဘိယွၤကအိၣ်ပှဲၤဒီးဆိၣ်ဂ့ၤဒီးမၤစၢၤဘၣ်က့ၤ ပှၤလိာ်ခိၣ်လိာ်ကွဲ ပဖိမုၣ်ဖိခွါသ့ၣ်တဖၣ်မဲာ်ညါကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒီးဝဲ ကပှဲၤဒီးတၢ်ဂံၢ်တၢ်ဘါ ကပှဲၤဒီးတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ပအးလီၤက့ၤပတၢ်လိာ်ခိၣ်လိာ်ကွဲတဘျီညါအံၤ ဆူကစၢ်သးဘိယွၤအစုပူၤ ကဝံၤလၢကစၢ်သးဘိယွၤအမံၤလၤကပီၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပဃ့တၢ်လၢနၤလီၤ. တၢ်ဂ့ၤဒိၣ်အပျၢ်က့ၤတၢ်ဂံၢ်စၢ်ဘါစၢ် ပဃ့ဒီးစံးဘျုးနၤ လၢနပၢ်သးဘိယ့ၣ်ၡူးခရံာ်မံၤအဃိ ပၢ်မုၢ်စီဆှံယွၤကစၢ်လၢမူခိၣ်, အၤမ့ၣ်. ယကတဲတကဲးဒံးနီၤ, အကဲတထံဒီးတထံနီၤမ့ၢ်ဧါ, တဘျီတခီၣ်ဂဲၤလိာ်ကွဲမ့ၢ်ဧါ, တခံဂၤန့ၣ်မ့ၢ်ဘၣ်လိာ်သးမ့ၢ်ဧါ, အဝဲသ့ၣ်မ့ၢ်စၢၤဒ်န့ၣ် တလိၣ်လၢနၤထံလဲၤဝဲလီၤဒီဖုညါကဲန့ၣ်မ့ၢ်ဘၣ်, သုမ့ၢ်ဝဲလီၤဒီဖုကဲန့ၣ် အကဲတၢ်အံၤလီၤကဲဒီး, တခံဂၤန့ၣ်ဒဲးကစ့ထီၣ်ဝဲဒဲးစ့ဘၣ်လီၤ, တလိၣ်လဲၤဝဲလီၤ ပှၤမၤဘၣ်ယပှၤယကလဲၤစံၣ်လီၤညါဒီဖုကဲန့ၣ်တမ့ၢ်ဘၣ်, ကဲန့ၣ်, ယတအဲၣ်ဒိးဘၣ်မးကဲန့ၣ်, ယတဲဒိပှၤမၤဘၣ်နပှၤ နအိၣ်လၢတၢ်ချၢခံနကလဲၤစံၣ်လီၤဒီဖုကဲန့ၣ်, အဝဲဖုန့ၣ်က့မ့ၢ်ဟဲစံၣ်လီၤဒီဖုလီၤ ဒဲးပြဲးတဘၣ်လၢၤဘၣ်န့ၣ်ဧါ, အဝဲတၢ်ခံဂၤန့ၣ် ဒဲးတဲနၢ်ပၢၢ်ဘၣ်လီၤ ကဲန့ၣ်, အမ့ၢ်အ့ၣ်လိာ်သးခံဖုန့ၣ် ဟးထီၣ်ခံဖုလဲၣ်လီၤ, အစုပၢ်န့ၣ် ဟးထီၣ်ခံဖုလဲၣ်လီၤနီၤ, ဟးထီၣ်လီၤ, တၢ်ဟးထီၣ်လီၤ, တထူၣ်ထူလီၤဘၣ်, အစုပၢ်ခံဂၤလဲၣ် တထူၣ်ထူလီၤဘၣ်, မ့မ့ၢ်လၢတဲအါလီၤလဲၣ်န့ၣ် တဲဒီး စုခိၣ်သၣ်လၢတဘၣ်တုၤလိာ်သးဘၣ်မးကဲန့ၣ်မး အဝဲပကစးထီၣ်ပတၢ်ကျဲ ပကဖီၣ်မဲာ်အဝဲခဲပတဲအဝဲ ဃုဂၤ ဃုဂၤ အဝဲဟဲဟ့ၣ်ဃုာ်ဒီးအဝဲဝ့ၢ်က့ဒီး ဝ့ၢ်က့န့ၣ်တထံၣ်န့ၣ်တပီၢ်, အဝဲကလဲၤတဲ လိာ်ကွဲဝံၤဂီၢ်တခီဃီလံဧါ, I also don't get no candy. ပှၤလံ, အနီၢ်နီၢ်ကခံ ပှၤတန့ၢ်, ပှၤတန့ၢ်ကိၢ်ဘၣ်. ဟံၣ်ဖိဖးလံနၤ ထံၣ်ညါဒီးပှၤပၢ် တၢ်ခါယဲၢ်ဆူန့ၣ်လီၤ. ထံၣ်ဝံၤဒီးဒူၣ်ဒီးလံ. ပှၤစံၣ်ဖိ, ပှၤစံၣ်ဖိဝဲ ယန့ၢ်ဘၣ်ခံ, ယန့ၢ်ဘၣ်ခံ, ယန့ၢ်ဘၣ်ခံ. ဘျီဒုးယဘၣ်, ဘျီယန့ၢ်ဘၣ်ခံ so ယဘၣ်ဟ့ၣ်လီၤယမိၢ်ဘၣ်တၢ်တမံၤ, ဘျီယမိၢ်ဟ့ၣ်တၢ်လံ. ပမူဒါခိၣ်တဖၣ်ဒီး ဟ့ၣ်လီၤသးတဲာ်တဲာ်ဖျုးဖျုးလီၤနၤဝဲဒီး. You don't want to win prizes? I got oil. အဝဲန့ၣ် တခိးသၣ်နီၤ. You can get oil. ခိးသၣ် ခိးသၣ်. လၢတခါဒီးကဲဝဲဒၣ် စမူစၤမနၤ, အဝဲစဲကြီမနၤ. အိ မ့ၢ် ဖးကဖီ. ယကဲသိးကဂ့ၤသးလီၤ. အါအါတလၢတံၤတံၤဒဲး. No problem. အါအါတလၢ. ကဲ ဒီပုၢ်ဝဲၢ်သ့ၣ် အီၣ်လံနၤဧၢ, ဘူးသံကၠီၤဝဲအံၤ, ကတဲာ်ကတီၤသး, ပှၤတ့ဘူးသံကၠီၤဖိဝဲ, ဝံၣ်မး. စးထီၣ်ပှ့ၤအီၣ်တၢ်လံနၤဧၢ, သ့ၣ်ညါအံၤ. မၤလီၤအံၤလၢယထံၣ်, မၤလီၤအံၤလၢယထံၣ်, မၤလီၤပာ်ဝဲလၢလၢ ကွၢ်ဒီးတဘၣ်ဒီး, ကဲ, မိၤဆိဟါဘှဲ, မၤသးဒ်လဲၣ်, ခီၣ်တလံၤဝဲ, နဒၣ်ဒုးကမၣ်လံ, မ့ၢ်မုာ်လၢပှၢ်ပူၤန့ၣ် သၣ်တၢ်ဃီဒီး, ကန့ၢ်အီၤဒံးလံတဒုတဒုဒံးနၤအံၤ, ထူဘၣ်ဒံးဘၣ် ခီၣ်တလံၤလံဧါ, တၢ်ဆါဘျါ ကွၢ်တၢ်နၤ, လၢဂၤန့ၣ် ဘိးမနုၤလဲၣ်, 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 ဘိးက့ၣ်ဒ် တၢ်တခါအံၤ အဘ့ၣ်ဆ့တဖှဲးဒီးအကၤဆ့တဖှဲးမး. လၢဘီမုၢ်ဘီလၢသ့နၤဧၢ, ဘီလံၤဘီ. မၤဒါဒိထီၣ်လံနၤလၢန့ၣ်, အါ. အိၣ်လၢ line ဖီချၢဃံ, ယၤန့ၣ်, ထံဆး, နဒိထီၣ်န့ၣ်ဒံး. န့ၢ်လံ န့ၢ်လံ. လၢ five လၢဟဲလီၤလၢန့ၣ်. ဝါ, ဆါတၢ်န့ၣ်တပှၢ်လီၤနၤ နံၤညါအံၤဒီး, ပပိာ်မုၣ်ကရၢခိၣ်ဒီးဟ့ၣ်လီၤသးတဲာ်တဲာ်ဖျုဖျုလီၤ. ပှၤလၢအီၤဒုးအိၣ်ကထီၣ်အီၣ်ဒၣ်နၤ, ပှၤဒိဒီးမ့ၢ်ဘၣ်လၢလဲၤလိာ်ကွဲနၤ ကိညါပှၤဒိဘၣ်လဲၤအီၣ်လၢ ဒီးဘၣ်အပ့တပၤပၤမး, အိၣ် 20 လီၤ. ပှၤယံာ်ကဲနၤခါန့ၣ်ဒီးပှၢ်လီၤနၤ, တၢ်ကိၢ်ယါယံာ်ကဲခါန့ၣ်လီၤ. ယကဲနပှဲၤဘၣ်လဲၣ်. ပှၤခံဂၤန့ၣ် အီၣ်ခူသူၣ်တၢ်လၢတၢ်ဃၢၤခံဂၤလီၤ. ဝဲဆါန့ၣ်တပှၢ်ယဲလီၤနၤ ဘူးဒံကၠီဒီး. လၢခီဒီး ဆ့ၣ်နီၤအိၣ်ခိးအံၤဒၣ်လီၤနၤ, ဆ့ၣ်နီၤအိၣ်ခိးခိၣ်ဖး, အိၣ်ခိးခိၣ်ဖး, ကဘၣ်မ့ၢ်ယၤန့ၣ်ယဲ. ပကလဲၤမၤခိၣ်ဖးန့ၣ် လဲၤမၤတၢ်ခုနီၢ်ထံ အိၣ်ကံၣ်လၢ ပှၤမၤမဲာ်ဆှးဒိၣ်မၤတၢ် Yeah, you can do it. You can do it. Hey, don't get distracted by me. Yes. ပှၤခံဂၤဒုးအါပ့တၢ်လၢတၢ်ဃၢၤလီၤနၤ, လၢတၢ်ကိးပူၤတဘူၣ်ဘၣ်. Wow, ကွၢ်လုၢ်န့ၣ် ကွၢ်လုၢ်န့ၣ် ဖးဒိၣ်လံဘၣ်. အူ ဘီလိ သၣ်ဖးလံတဂၤ, ဝါ ခါကဖိမဲာ်သၣ်ညီမးလီၤနကွၢ်, အူတပှၢ်တၢၢ်မဲာ်သၣ်ညီမးလီၤနကွၢ်န့ၣ်, အူ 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 တယါပ့ၤ နၤဒုးလိၣ်မၤပိၢ်ဖးလၢၤဘၣ်, လၢခီခီနီ, မ့ၢ်ဝဲသၢ, ကီၢ်စွဲသိး, ဝဲၢ်ကီၢ်သိး, ဝဲၢ်ကီၢ်သိး. ဝဲထံဆါန့ၣ်ဝဲဒၣ်. အါပ့ၤ အါပ့ၤ, အါပ့ၤ အါပ့ၤ, ဝဲၢ်ကီၢ်သိး. ဝဲၢ်ကီၢ်သိး ဝဲၢ်ကီၢ်သိး ခီၣ်စွဲသိး. ကဲနၤဒီးဟံးန့ၢ်တၢ်န့ၣ်လီၤ. အကဲကက့ၤကီးဒ်မုၢ်က့ၤကီးလီၤ. ဝဲအီၣ်တပှၢ်န့ၣ်ပှၤဒိၣ်အံၤ, အီၣ်တပှၢ်န့ၣ်ပှၤဒိၣ်အံၤ. ဝဲပှၤလၢအီၣ်တပၤဒီး ဆၢသီသ့. ပာ်လၢကရူၢ်ကိၣ်န့ၣ်အီၣ်တပၤဒီး, မ့ၢ်ဝဲလီၤလၢ volleyball ground တမၤပိာ်ဝဲဘၣ်န့ၣ် လၢမၤဝဲဒၣ်လၢအီၣ်တပၤလီၤန့ၣ်. မၤသကိးဒီးအိၣ်ကထါသ့န့ၣ်. တ့ဒၣ်ကွဲးလၢကၢ်နီၤ ဘၣ်ခိးထဲတၢ်အီၣ်လီၢ်မး. ဒီးလၢန့ၣ်ခီန့ၣ် ဝဲၢ်ကီၢ်သိးကနၣ်လီၤ. လဲၤခီဒုးပှၤပာ်အီၤတဂၤလီၤနၤလၢတၢ်ဃၢၤ, မ့ၢ်နအီၣ်ဘၣ်တၢ်မံၤမံၤ ယၤအီၤ, ယၤအီၤ, အီၣ်တကဲဘၣ် ဟ့ၣ်ဒီးဖိလဲၤလဲၤလီၤ. ကစၢ်ဒုးအီၣ်ဘၣ်ဟ့ၣ်ဒီးဖိလီၤ. အီၣ်မးတဘူၣ်ဘၣ်, ဘၣ်ယိၣ်ကထုး, ဘၣ်ယိၣ်လၢကဘၣ်က့ၤမး, အီၣ်လီၤဒုး. ကစၢ်ဒုးဘၣ်မ့ၢ်စဲးလီၤသးလၢဖးဆိက့ၤလီၤ. မၤခဲနီတမံၤဘၣ်ဒိတၢ်ဂီၤ, ဖးဆိက့ၤ, အီၣ်ဒီးအီၣ်တန့ၢ်လၢၤဘၣ်, လိာ်ကွဲလိာ်ကွဲ, ပှၤမူခိၣ်ဖိမး နၢယိလီၤမး. ပှၤသီ ပှၤသီ ဟဲလီၤဒီးလံနၤ ကပှ့ၤအီၣ်ဒၣ်. ဟဲလံ, ကပှ့ၤအီၣ်တၢ်ဂီၢ်လီၤ ပှၤတပၢ်အံၤ. ပှၤတဂၤအံၤဒုးဝ့ၤတပှၢ်ဒီးလီၤက, ပှၤဝ့ၤတၢ်စဲးနီၣ်ဝဲလီၤက. ကွၢ်ကမၤဝဲဒ်လဲၣ် ကမၤဝဲဒီးလီၤန့ၣ်, အဝ့ၤတၢ်စဲးနီၣ်လီၤ ဘၣ်ဝဲ. တၢ်ကိၢ်ယါအံၤ ယကဲဆါန့ၣ်လီၤ. ဒိလံ, ပကဒိ, ပကဒိလၢအီၣ်တၢ် လၢအီၣ်တၢ်ဃီတကပၤ လၢစံၣ်ဃီတကပၤ ဒိတဘူၣ်ဘၣ်ပှၤဝဲ. ပှၤလၢဂီၤဒီးအမုၢ်ပှၢ်ဖိဖှဲးနၤဧၢ, မုၢ်ပှၢ်ဖိဖှဲးကစံၣ်လီၤ. ဖဲန့ၣ်ဘၣ်လီၤ, ဖဲန့ၣ်ဘၣ်လီၤ, ဖဲန့ၣ်ဘၣ်လီၤ. ကဲ ကနၣ်လၢနီၤ, ကနၣ်နီၤ, တၢ, ခံ, ဆူလီၤ ခံဒ်လဲၣ် ခံဒ်လဲၣ်, သၢ. ပှၤစံၣ်ဝံၤလံနၤဧၢ, က့ၤဟံးက့ၤစွဲဆူနၤ ပှၤတဖၣ်အံၤ. ပှၤပှၤရဲၣ်ကဟံးစွဲစူၤနၤဧၢ, တၢခံသၢ တၢခံသၢစွဲစူၤ, မတၤတဂၤတပာ်လဲၤဟံးစွဲစူၤ, အပှၤတပာ်ယၤပှၤစွဲစူၤန့ၣ်, ပှၤပှၤတပာ်ပှၤစွဲစူၤဖိနၤဧၢ. ကမၤတၢ်လၢပှၤသးပှၢ်ဒီးလၢန့ၣ်ခီ, ကဲ, တၢ, ခံ, သၢ, ပှၤ, မ့ၢ်အဲၣ်နၤမူမိၢ်ဒုးမၤလၢပှၤလီၢ်ခံလီၤမ့ၢ်ဝဲ, ပှၤပှၤဝဲပှၤကဟံးစွဲစူၤနၤဧၢ, ပှၤဝဲ, ဟါ, ပှၤဒီပုၢ်ဝဲၢ်မုၣ်သၢဂၤဒုး မၤဝဲတၢခံသၢနၤ, အဆံးန့ၣ်, န့ၢ်ကဒါလၢပျီပျီ, Hello ဒီပုၢ်ဝဲၢ်သ့ၣ်, တနံၤညါအံၤလၢတၢ်လိာ်ခိၣ်လိာ်ကွဲဒုးဒီး ပမၤအီၤတထဲအံၤလီၤနီၤ, ဒီး ပပျးဝဲဒၣ်တကုးဖိ တကုးဖိ တကုးဖိ တကုးဖိနီၤ, ပဒိပဝဲယါန့ၣ်, ဒီးတၢ်လိာ်ခိၣ်လိာ်ကွဲဝံၤဘျီဒီး ပကလဲၤကဒါဆူအဝဲတၢ်တ့ထီၣ်က့ၤတၢ်အလီၢ်နီၤ, အခဲတကၠိဖိဒီးဘျီဒုးဒီး ကဘၣ်လဲၤကဒါဒီး ဒီးတံၤဖိသကိးဖိသ့ၣ်တဖၣ် ပကဘၣ်လဲၤတ့ထီၣ်ကဒါအံၤဒၣ် မ့မ့ၢ်လၢတၢ်လိာ်ခိၣ်လိာ်ကွဲဒုး ပှဲၤပှဲၤလီၤ တၢ်ဘျုး လၢသုကွၢ်ဘၣ်ယတၢ်ဂီၤမူဖိသ့ၣ်တဖၣ် ယွၤဆိၣ်ဂ့ၤကိးဂၤဒဲးနီၤ, bye bye.